နံၤလၢအဂ့ၤဖိသၣ်သ့ၣ်, တနံၤညါအံၤန့ၣ် ပစံးဘျုးယွၤလၢဟ့ၣ်ပှၤတၢ်ဆၢထၢၣ်ခွဲးယာ်ဂ့ၤဘၣ်လၢ ပကမၤလိဘၣ်အိၣ်ဘှံးနံၤတၢ်မၤလိလီၤ. အဆိန့ၣ် ပကဃ့ဘါထုကဖၣ်. အိၣ်လၢမူခိၣ်ပၢ်သးဘိယွၤဧၢ, ပစံးဘျုးနၤဒိၣ်မးလီၤ. နဆိၣ်ဂ့ၤပှၤဒီးနဟ့ၣ်ပှၤတၢ်ဆၢထၢၣ်ခွဲးယာ်အဂ့ၤဘၣ် လၢတနံၤညါအံၤန့ၣ် ပကမၤလိဘၣ်ကစၢ်ယွၤအကလုၢ်ကထါ စံးဘျုးနၤလီၤ. ဆိၣ်ဂ့ၤဘၣ်က့ၤတၢ်မၤလိ တၢ်ရဲၣ်တၢ်ကျဲၤအစးခီၣ်ထံးလၢကတၢၢ်, ကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢပဝဲဖိမုၣ်ခွါကိးဂၤဒဲးအဂီၢ်န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဃ့ထီၣ်ဒၣ်ထဲဒၣ်လၢနဖိခွါယ့ၣ်ၡူးခရံာ်တၢ်မံၤအဃိလီၤ. အိၣ်လၢမူခိၣ်ပၢ်သးဘိယွၤဧၢ, အၤမ့ၣ်. တနံၤညါအံၤန့ၣ် လၢပကမၤလိတၢ်န့ၣ် သးမုာ်အဲၣ်ဒိးသံကွၢ်သုတၢ်သံကွၢ်ဖိသၢဘီန့ၣ်လီၤ. တၢ်တဘီန့ၣ် မိၢ်ပၢ်သရၣ်သမါမ့ၢ်မၢသုတၢ်တခါခါန့ၣ် သုမၤတဘျီဘျီဧါ. မိၢ်မိၢ်ပၢ်ပၢ်မ့ၢ်မၢတၢ်နီၤ လၢဟံၣ်န့ၣ် မိၢ်မၢပှၤနီၤ, အန့ၣ်န့ၣ် သုမၤတဘျီဘျီဧါ, သုမၤစရီဧါ. ခံခါတခါန့ၣ် တဘျီဘျီသုတအဲၣ်ဒိးမၤအဃိ သုထးထီၣ်ဃ့ၢ်ကွံာ်ဧါ. တဘျီဘျီန့ၣ် မိၢ်ပၢ်မၢပှၤ ပတအဲၣ်ဒိးမၤအီၤနီၤ, ပတအဲၣ်ဒိးမၤအသးန့ၣ် ပတမၤဒီးပထးထီၣ်ဃ့ၢ်နီၤ, ပအိၣ်ခူသူၣ်ဒ်န့ၣ်အိၣ်ဝဲလီၤ. သၢန့ၣ် မိၢ်ပၢ်သရၣ်သမါမၢပှၤ ပမ့ၢ်တမၤန့ၣ် အဝဲသ့ၣ်သိၣ်ပှၤဒ်လဲၣ်. ပတဒိကနၣ်မိၢ်ပၢ်ကလုၢ်, ပတမၤအဃိသတးန့ၣ် မိၢ်မိၢ်ပၢ်ဘၣ်က့ၤသိၣ်ပှၤဒ်လဲၣ်နီၤ. အဝဲန့ၣ် ယနာ်လၢသုကစံးဆၢက့ၤလီၤ. အဃိသတးန့ၣ် ဒ်ပအိၣ်လၢဟံၣ်မိၢ်ပၢ်မၢပှၤ ပမၤအိၣ် တဘျီဘျီပမ့ၢ်တမၤန့ၣ် မိၢ်ပၢ်သိၣ်ပှၤအသိးန့ၣ် သးမုာ်အဲၣ်ဒိးတဲန့ၢ်သု လၢပှၤတဂၤအဂ့ၢ်လီၤ. ပှၤန့ၣ်မ့ၢ်တၢ်လဲၣ်န့ၣ် မ့ၢ်ဝဲဒၣ် စီၤယိၤနါလီၤ. အဃိသတးလၢတၢ်ဂ့ၢ်မိၢ်ပှၢ်န့ၣ် တဲပှၤလၢ စီၤယိၤနါလၢအမၤလၢပှဲၤက့ၤအမူအဒါ, စီၤယိၤနါလၢအမၤလၢပှဲၤက့ၤအမူအဒါ. လံာ်စီဆှံတၢ်ဘၣ်ထွဲန့ၣ် အိၣ်ဝဲဒၣ်လၢ လံာ်ယိၤနါအဆၢဒိၣ် 1 တုၤလၢ 3 ညါန့ၣ်လီၤ. လံာ်ယိၤနါအဆၢဒိၣ် 1 တုၤလၢ 3 န့ၣ်လီၤ. တဘျီန့ၣ် ပှၤအိၣ်ဝဲဒၣ်တဂၤလီၤ. အဝဲဒၣ်န့ၣ် အမံၤမ့ၢ်ဝဲဒၣ်လၢစီၤယိၤနါန့ၣ်လီၤ. အဝဲဒၣ်န့ၣ် အပၢ်မ့ၢ်ဝဲဒၣ်စီၤအမံၤစဲး, အဝဲ ဒီးအဝဲမ့ၢ်စီၤယိၤနါ, ဒီးအဝဲဒၣ်န့ၣ် မ့ၢ်ဝဲဒၣ်လၢပှၤမၤယွၤအတၢ်မၤတဂၤန့ၣ်လီၤ. တၢ်လၢကစၢ်ယွၤတဲဘၣ်အီၤန့ၣ် အဝဲဘၣ်က့ၤတဲဒၣ်လၢပှၤဂီၢ်မုၢ်သ့ၣ်တဖၣ်န့ၣ်လီၤ. တဘျီန့ၣ် ကစၢ်ယွၤတဲဘၣ် စီၤယိၤနါလၢ ကဘၣ်လဲၤဆူဝ့ၢ်နံၤနဝ့ၤ, ကဘၣ်လဲၤဆူဝ့ၢ်နံၤနဝ့ၤ, မ့ၢ်လၢပှၤဝ့ၢ်ဖိသ့ၣ်တဖၣ်န့ၣ် ထီဒါယွၤဒီးအဝဲသ့ၣ်အိၣ်မူဒ်တၢ်ဘၣ်အသးအဃိန့ၣ်လီၤ. ဖဲန့ၣ်စီၤယိၤနါန့ၣ် အဝဲဆိကမိၣ်ဝဲဒၣ် တၢ်လၢဝ့ၢ်နံၤနဝ့ၤန့ၣ် အိၣ်ထဲပှၤအၢပှၤသီယဲလီၤ. အဝဲသ့ၣ်န့ၣ် တအဲၣ်ကစၢ်ယွၤဘၣ်, တအဲၣ်လိာ်ကွံလိာ်သးဘၣ်, မၤအၢမၤသီလိာ်အသး လီၤပျံၤအါအံၤလီၤ. ယမ့ၢ်လဲၤန့ၣ် ဘၣ်တဘၣ်န့ၣ် အဝဲသ့ၣ်ကမၤသံယါဒၣ်လဲာ်လီၤ. မ့တမ့ၢ်လၢ ယမ့ၢ်လဲၤဃိ ယမ့ၢ်တဲန့ၢ်အဝဲသ့ၣ် လၢကစၢ်ယွၤကစံၣ်ညီၣ်အဝဲသ့ၣ် ဒီးအဝဲသ့ၣ်မံပီၢ်ယၢ်လီၤသးန့ၣ် အဝဲသ့ၣ်န့ၣ် ကစၢ်ယွၤတစံၣ်ညီၣ်လၢၤဘၣ်. မ့ၢ်အဝဲသ့ၣ်မ့ၢ်ပှၤတကလုာ်လၢအမၤအၢဝဲ ပပှၤကလုာ်နီၤ. အဃိသတးန့ၣ် ယတအဲၣ်ဒိးလၢအဝဲသ့ၣ်ကပူၤဖျဲးလၢတၢ်စံၣ်ညီၣ်ဘၣ်. အဃိသတးန့ၣ် စီၤယိၤနါန့ၣ် ပာ်အသးလၢအဝဲတလဲၤဝဲဘၣ်, ဒီးအဝဲန့ၣ် ထးထီၣ်ဃ့ၢ်ဒၣ်လၢကစၢ်ယွၤအမဲာ်ညါလီၤ. အဝဲလဲၤဆူလဲၣ်န့ၣ် အဝဲန့ၣ် လဲၤဒၣ်ဆူ တၤၡံၣ်နီၤ. ဖဲန့ၣ်န့ၣ် အဝဲဘၣ်လဲၤဆူကဘီသန့လၢ ယၤဖှိၣ်အကဘီသန့, ဒီးဖဲန့ၣ်န့ၣ် အဝဲထံၣ်ကဘီတဘ့ၣ်နီၤ, ကဘီတဘ့ၣ်တဘီန့ၣ် ကဘီန့ၣ်ကလဲၤဆူတၤၡံၣ်လီၤ. တၢ်လၢဝ့ၢ်တၤၡံၣ်န့ၣ် အိၣ်ဝဲ ယံာ်ဒီးဝ့ၢ်နံၤနဝ့ၤလီၤ. အဃိသတးန့ၣ် အဝဲဆိကမိၣ်သးလၢ မ့ၢ်တလဲၤဘၣ်ဝ့ၢ်နံၤနဝ့ၤဝံၤလီၤ. တဘျီန့ၣ် အဝဲဒိးလီၤကဘီ, ဟ့ၣ်ဝဲကဘီအလဲၤဝံၤဒီး အဝဲဒၣ်န့ၣ်လဲၤမံဒၣ်လၢကဘီအဟီၣ်ခိၣ်ညါန့ၣ်လီၤ. ဖဲန့ၣ်န့ၣ် ကဘီန့ၣ် စးထီၣ်လဲၤတၢ်လီၤ. လဲၤတၢ်လၢပီၣ်လဲၣ်ကျါလီၤ. တယံာ်န့ၣ် ဖဲန့ၣ်န့ၣ် ကလံၤမုၢ်ယဲလီၤ ဒီးလပီယဲဟဲထီၣ်ဆူၣ်မးန့ၣ်လီၤ. လပီယဲဟဲထီၣ်ဆူၣ်တဘျီန့ၣ် ဖဲန့ၣ်ပှၤကဘီဖိသ့ၣ်တဖၣ်န့ၣ် အဝဲသ့ၣ်န့ၣ် ကၢၤက့ၤဝဲဒၣ် အကဘီဒ်သိး ကပူၤဖျဲးဒီး ကလံၤမုၢ်ဝဲန့ၣ်လီၤ. ဘၣ်ဆၣ်န့ၣ် အဝဲသ့ၣ်မၤတန့ၢ်အဃိန့ၣ် အဝဲသ့ၣ်အိၣ်ဒီးတၢ်ဘျံးတၢ်ဖုး ဒီးအဝဲသ့ၣ်ကိးထီၣ်ဝဲဒၣ်ကစၢ် အကစၢ်လၢအဝဲသ့ၣ်ဘါဝဲ လၢကမၤပူၤဖျဲးအဝဲသ့ၣ်လီၤ. ဖဲန့ၣ် စီၤယိၤနါန့ၣ် တသ့ၣ်ညါမနုၤဘၣ်ဘၣ်ဒီး အဝဲန့ၣ်မံလၢ ကဘီအညါပူၤ အဟၢဖၢညါပူၤ, ဒီးဖဲန့ၣ်န့ၣ် ကဘီခိၣ်တဂၤန့ၣ် အဝဲလဲၤလီၤလၢကဘီဟၢဖၢဒီးထံၣ်ဝဲဒၣ်စီၤယိၤနါ, ဒီးသံကွၢ်ဒၣ်ဒီး နၤန့ၣ်မတၤလဲၣ်, နဟဲလၢလဲၣ်, နကလဲၤဆူလဲၣ်. ဒီးဖဲန့ၣ်န့ၣ် စီၤယိၤနါန့ၣ် ပၢၢ်လီၤတဘျီန့ၣ် သ့ၣ်ညါဒၣ်လၢကလံၤလီၤတဘျီန့ၣ် အကဘီန့ၣ်ဟူးဝး, တဘျီန့ၣ် အဝဲတဲဒၣ်ဒီး ယၤန့ၣ် ယထီၣ်ထီၣ်ဃံးလၢကစၢ်ယွၤအမဲာ်ညါလီၤ. ကစၢ်ယွၤလၢယဘါန့ၣ် မ့ၢ်ကစၢ်လၢအတ့လီၤမူခိၣ်ဒီးဟီၣ်ခိၣ် ဒီးပီၣ်လဲၣ်န့ၣ်လီၤ. ဖဲန့ၣ်န့ၣ် ကဘီခိၣ်န့ၣ်ပျံၤတၢ်တဲဒၣ်, မ့ၢ်စံးန့ၣ် နဲစၢ်န့ၣ် ဃ့န့ၣ် ဃ့ဆူကစၢ်ယွၤလၢနဘါအိၣ်ဒီး အဝဲန့ၣ်မးအဝဲ ကဒိကနၣ်တၢ်ထုကဖၣ်ဒီးကမၤပူၤဖျဲးပှၤလီၤ. ဖဲန့ၣ်န့ၣ် စီၤယိၤနါတဲဒ်လဲၣ်, ယၤန့ၣ်မ့ၢ်လၢယထီၣ်ထီၣ်ဃံးလၢ ကစၢ်ယွၤအမဲာ်ညါအဃိသတးန့ၣ် တၢ်ဝဲအံၤန့ၣ် ကလံၤလီၤန့ၣ်မ့ၢ်ဒၣ်ကစၢ်ယွၤမၤလီၤအဃိသတး သုမ့ၢ်တ့ၢ်လီၤယၤလၢထံကျါန့ၣ် ကလံၤန့ၣ် ကအိၣ်ဂၢၢ်က့ၤလီၤ. ဖဲန့ၣ်ခါန့ၣ် အသီခါန့ၣ် ကဘီခိၣ်န့ၣ် တအဲၣ်ဒိးတ့ၢ်လီၤစီၤယိၤနါဘၣ်. ဘၣ်ဆၣ်မ်န့ၣ်လၢခံန့ၣ် အဝဲမၤတသ့လၢၤဘၣ်ဒီး ဘၣ်တ့ၢ်လီၤစီၤယိၤနါဆူထံကျါန့ၣ်လီၤ. ဖဲန့ၣ်န့ၣ် စီၤယိၤနါန့ၣ် လီၤတဲာ်ဒၣ်ဆူပီၣ်လဲၣ်ပူၤ လၢထံကျါန့ၣ်လီၤ. တဘျီန့ၣ် အဝဲဒၣ်န့ၣ် ဘၣ်ဂုာ်ကျဲးစၢး ဒ်သိးသုတလီၤအုၣ်ဝဲအဂီၢ်ဘၣ်နီၤ, အဝဲန့ၣ် အိၣ်ဒ်န့ၣ်လီၤ. ဖဲန့ၣ်ခါန့ၣ် ကစၢ်ယွၤန့ၣ် ကတဲာ်ကတီၤန့ၢ်ညၣ်ဖးဒိၣ်တဘ့ၣ် လၢကဟဲဒီးယူၤလီၤကွံာ်ဝဲဒၣ် စီၤယိၤနါန့ၣ်လီၤ. ဖဲန့ၣ်န့ၣ် ညၣ်ဖးဒိၣ်န့ၣ်ဟဲဒီး အဝဲဒၣ်န့ၣ်ယူၤလီၤကွံာ် စီၤယိၤနါ, ဒီးဖဲန့ၣ်န့ၣ် စီၤယိၤနါန့ၣ် မၤလဲၤအိၣ်ဝဲဒၣ်လၢညၣ်အဟၢဖၢပူၤန့ၣ်လီၤ. ဒီးဖဲစီၤယိၤနါန့ၣ် လဲၤအိၣ်ဝဲဒၣ်လၢညၣ်အဟၢဖၢပူၤန့ၣ် ဘၣ်ဝဲသၢသီညါဒီး သၢသီအတီၢ်ပူၤန့ၣ် အဝဲထံၣ်လီၤက့ၤအသးလီၤ. ယၤအံၤ ကစၢ်ယွၤမၢယၤလၢ ယကဘၣ်လဲၤဆူဝ့ၢ်နံၤနဝ့ၤ ဒီးဘၣ်လဲၤတဲပှၤဂီၢ်မုၢ်သ့ၣ်တဖၣ်လၢ ကပီၢ်ယၢ်လီၤအသးလီၤ. အဃိသတးန့ၣ် အဝဲဒၣ်န့ၣ်အိၣ်ဒီးတၢ်ပီၢ်ယၢ်လီၤအသး, ဒီးအိၣ်ဒီးတၢ်ပီၢ်ယၢ်လီၤအသးအဃိန့ၣ် သၢသီပှဲၤထီၣ်ဒီး ကစၢ်ယွၤကတဲာ်ကတီၤန့ၢ် ညၣ်ဖးဒိၣ်အံၤန့ၣ် လၢကဟဲက့ၤဘိးထီၣ်ဝဲဒၣ်စီၤယိၤနါန့ၣ်လီၤ. ဖဲန့ၣ်န့ၣ် စီၤယိၤနါန့ၣ် ဖဲန့ၣ်အဝဲအိၣ်ဒီးတၢ်ပီၢ်ယၢ်လီၤက့ၤအသး ဒီးအဝဲဒၣ်လဲၤဆူဝ့ၢ်နံၤနဝ့ၤလီၤ. ဝ့ၢ်နံၤနဝ့ၤန့ၣ် အိၣ်ဒီးပှၤဂီၢ်မုၢ်သ့ၣ်တဖၣ်အါမးန့ၣ်လီၤ. ပထံၣ်ဘၣ် ဖဲအံၤပိာ်ခွါသ့ၣ်တဖၣ်အိၣ်, ပိာ်မုၣ်အိၣ် ဒီးဖိသၣ်သ့ၣ်တဖၣ်လၢအိၣ်ဝဲနီၤ, စီၤပှၤဂီၢ်မုၢ်ဖိသ့ၣ်တဖၣ်အိၣ်အါမးန့ၣ်လီၤ. ဖဲန့ၣ်စီၤယိၤနါန့ၣ် အဝဲဒၣ်လဲၤဆူဝ့ၢ်ဝဲန့ၣ် ဒီးအဝဲတဲဒၣ်ပှၤဂီၢ်မုၢ်သ့ၣ်တဖၣ်လီၤ. တနံၤညါအံၤဝံၤဒီးအသီ 40 န့ၣ် ကစၢ်ယွၤ သုမ့ၢ်တပီၢ်ယၢ်လီၤသုသးန့ၣ် ကစၢ်ယွၤကစံၣ်ညီၣ်ဝ့ၢ်နံၤနဝ့ၤလီၤ. ပူၤကွံာ်အသီ 40 မ့ၢ်ပှဲၤထီၣ်န့ၣ် ကစၢ်ယွၤကစံၣ်ညီၣ်ဝ့ၢ်နံၤနဝ့ၤလီၤ. ဖဲန့ၣ်အခါန့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် အဝဲသ့ၣ်ဒိကနၣ်ဒၣ်စီၤယိၤနါအကလုၢ်လီၤ. စီၤယိၤနါကမၢကမၣ်လၢပှၤဝ့ၢ်ဖိသ့ၣ်တဖၣ်န့ၣ် အဝဲသ့ၣ်အိၣ်ဒီးတၢ်ဒိကနၣ်, တၢ်ဒိကနၣ်ဒၣ်စီၤယိၤနါအကလုၢ်, ဒီးဒ်စီၤယိၤနါတဲအီၤ ကစၢ်ယွၤကစံၣ်ညီၣ် အသီ 40 မ့ၢ်ပှဲၤထီၣ်န့ၣ် အဝဲသ့ၣ်မ့ၢ်တပီၢ်ယၢ်လီၤအသးန့ၣ် ကစၢ်ယွၤကစံၣ်ညီၣ်ဝ့ၢ်ဝံၤလီၤ. ဒီးအဝဲသ့ၣ်တဖၣ်န့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် ပှၤဝ့ၢ်ဖိသ့ၣ်တဖၣ်န့ၣ် အဝဲသ့ၣ်အိၣ်ဒီးတၢ်ပီၢ်ယၢ်လီၤအသး အိၣ်ဒီးတၢ်သူၣ်အုးသးအုး, အဝဲသ့ၣ်အိၣ်ဒီး ကူထီၣ် တၢ်ကံးညာ်သ့ၣ်တဖၣ်, ဒီးအဝဲသ့ၣ်ဃ့ သူၣ်က့ၣ်ကညးတၢ်ဆူကစၢ်ယွၤအအိၣ်, ဒီးဖဲန့ၣ်န့ၣ် ကစၢ်ယွၤနၢ်ဟူ ဒိကနၣ်အဝဲသ့ၣ်အကလုၢ်, ဒီးကစၢ်ယွၤတစံၣ်ညီၣ်ဝ့ၢ်နံၤနဝ့ၤလၢၤဘၣ်. ခီဖျိလၢစီၤယိၤနါအဝဲ ဒိကနၣ်က့ၤကစၢ်ယွၤအတၢ်မၢအီၤ, ဒီးလဲၤဝဲဆူဝ့ၢ်နံၤနဝ့ၤအဃိန့ၣ် ပှၤဝ့ၢ်ဖိသ့ၣ်တဖၣ်န့ၣ် ပူၤဖျဲးဒီးတၢ်စံၣ်ညီၣ်န့ၣ်လီၤ. တၢ်တဲဖိဒုမ့ၢ်ဒၣ်ထဲအံၤလီၤ. အဃိသတးန့ၣ်လၢတၢ်တဲညါန့ၣ် ပနၢ်ဟူဘၣ် စီၤယိၤနါအဂ့ၢ်လီၤ. အဆိန့ၣ် စီၤယိၤနါန့ၣ် ကစၢ်ယွၤမၢအလဲၤဆူဝ့ၢ်ဖဲလဲၣ်. ကစၢ်ယွၤမၢအလဲၤဆူဝ့ၢ်နံၤနဝ့ၤလီၤ. အဝဲအဲၣ်ဒိးလဲၤဝဲဧါ. တအဲၣ်ဒိးလဲၤဝဲနီၤ. အဝဲဒၣ်န့ၣ် ဘၣ်ယိၣ်ဝဲဒၣ်လၢပှၤဝ့ၢ်ဖိယဲကပီၢ်ယၢ်လီၤအသး, မ့ၢ်ပီၢ်ယၢ်အသးန့ၣ် ကစၢ်တစံၣ်ညီၣ်လၢၤဘၣ်. ဘၣ်ဆၣ်န့ၣ်လၢခံန့ၣ် မ့ၢ်လၢအဝဲတဒိကနၣ်ကစၢ်အကလုၢ်အဃိ တအဲၣ်ဒိးလဲၤဝဲအဃိန့ၣ် ထီၣ်ထီၣ်ဃ့ဒီးလဲၤဝဲဆူ တၢ်ၡံၣ်လီၤ. ဘၣ်ဆၣ်ဒီး ဘၣ်လဲၤဒီးကဘီဒီး အဝဲဘၣ်သဂၢၢ်ဒီးကလံၤမုၢ်. အဃိသတးန့ၣ် ကစၢ်ယွၤကတဲာ်ကတီၤလၢ အဝဲကပီၢ်ယၢ်လီၤက့ၤအသးလၢအဝဲအဆိအဂီၢ်နီၤ. ဒီးအဃိသတးန့ၣ် လၢညၣ်အဟၢဖၢပူၤသၢသီန့ၣ် အဝဲပီၢ်ယၢ်လီၤအသးဒီး မၤလၢပှဲၤက့ၤအမူအဒါ, မၤလၢပှဲၤက့ၤအမူဒါလၢ အဝဲလဲၤက့ၤဆူဝ့ၢ်နံၤနဝ့ၤဒီး တဲဘၣ်က့ၤဝဲဒၣ် ပှၤဂီၢ်မုၢ်သ့ၣ်တဖၣ် လၢကစၢ်ယွၤအတၢ်တဲအီၤလၢကဘၣ်တဲဝဲဒၣ်န့ၣ်လီၤ. အဃိသတး စီၤယိၤနါမၤလၢပှဲၤအမူဒါအဃိ ပှၤဝ့ၢ်ဖိသ့ၣ်တဖၣ်န့ၣ် ပူၤဖျဲးဝဲလီၤ. အဃိသတးန့ၣ် ပဝဲသ့ၣ်တဖၣ်တနံၤအံၤ ပကရူၢ်က့ၤ ပတၢ်ကလုၢ်ထူနီၤ. တၢ်ကလုၢ်ထူ, ယွၤအကလုၢ်ဘၣ်စီၤအမံတ့ၣ်အဖိခွါ စီၤယိၤနါဒီးစံးဝဲဒၣ်, ဂဲၤဆၢထၢၣ်လဲၤဆူနံၤနဝ့ၤ, ဝ့ၢ်ဖးဒိၣ်တဖျၢၣ်န့ၣ်, ဒီးကိးထီၣ်တၢ်ထီဒါအီၤတက့ၢ်. ယိၤနါအဆၢဒိၣ် 1 အဆၢဖိ 1 တုၤလၢ 2 လီၤ. ပကရူၢ်ကဒီးတဘျီနီၤ. တၢ်ကလုၢ်ထူ, ယွၤအကလုၢ်ဘၣ်စီၤအမံတ့ၣ်အဖိခွါ စီၤယိၤနါဒီးစံးဝဲဒၣ်, ဂဲၤဆၢထၢၣ်လဲၤဆူနံၤနဝ့ၤ, ဝ့ၢ်ဖးဒိၣ်တဖျၢၣ်န့ၣ်, ဒီးကိးထီၣ်တၢ်ထီဒါအီၤတက့ၢ်. ယိၤနါအဆၢဒိၣ် 1 အဆၢဖိ 1 တုၤလၢ 2 လီၤ. ကဲလၢတၢ်ကလုၢ်ထူန့ၣ် ဒ်ကစၢ်ယွၤမၢဝဲဒၣ်စီၤအမံတဲအဖိခွါစီၤယိၤနၤ ဒီးအဝဲဒၣ်န့ၣ်ကဘၣ်လဲၤကူးထီၣ်နီၤ တၢ်ထီဒါဒီး အဝဲန့ၣ်မၤလၢပှဲၤနီၤ. အဃိသတးန့ၣ် ပတၢ်ကလုၢ်ထူဖိအံၤန့ၣ် ပာ်ဖျါထီၣ်ဝဲဒၣ်စီၤယိၤနၤလၢယွၤမၢအီၤ လၢအဝဲကဘၣ်မၤတၢ်န့ၣ်လီၤ. ကဲ ခဲအံၤန့ၣ် ပကလဲၤဆူတၢ်စုသ့လီၤနီၤ. အဃိသတးန့ၣ် လၢတၢ်စုသ့န့ၣ် ပလိၣ်ဘၣ်တၢ်မနုၤသ့ၣ်တဖၣ်လဲၣ်န့ၣ် ပလိၣ်ဘၣ်ဆၣ်ခိနီၤ. ဆၣ်ခိဒီးအလွဲၢ်မ့ၢ်ဂ့ၤ, အလွဲၢ်အဝါလဲၣ်သ့အီၤလီၤ. ဝံၤဒီးပမၤမနုၤလဲၣ်န့ၣ် တၢ်စုသ့န့ၣ် ပမၤညၣ်ဖိလီၤ. ကဲ သုသးကွၢ်ညၣ်ဖိတဘ့ၣ်အလီၢ်ဘၣ်စရၣ်နီၤ. အဝဲန့ၣ် ညၣ်ဖးဒိၣ်လၢစီၤယိၤနၤ ယူၢ်လီၤစီၤယိၤနၤဘၣ်နီၤ. ညၣ်ဖးဒိၣ် ပကမၤညၣ်ဝဲတဘ့ၣ် လၢတနွံညါအံၤန့ၣ်လီၤ. အဃိသတးန့ၣ် ပမ့ၢ်ကဘှီညၣ်အဂီၢ်ဖိအံၤန့ၣ် ပကဘၣ်မၤဆၣ်ခိပူတခါအီၤနီၤ. အဝဲန့ၣ်ကအိၣ်ဝဲဒၣ် စတုရန်းပုံ ဘၣ်နီၤ, ဆၣ်ခိပူတခါ. ဝံၤဒီးလၢညၣ်အကိာ်ပူၤအီၤန့ၣ် ညၣ်န့ၣ် ပကတၢနုာ်န့ၢ်အီၤ, အဝဲန့ၣ် အဝိုင်းဖိခံခါ. ဝံၤဒီးအဝဲန့ၣ်လၢအမဲာ်အီၤနီၤ, ညၣ်အမဲာ်ဖိ. ဝံၤဒီးအဝဲန့ၣ်လၢအဝဲ အဒံၣ်ဆ့ဖိဘၣ်နီၤ, အဝဲခံခါဖိန့ၣ်လီၤ. ဒီးဖဲန့ၣ် ပမ့ၢ်ဝီန့ၣ် အဆိကတၢၢ်န့ၣ် ဆၣ်ခိပူန့ၣ် ပကချံၣ်အီၤတဝာ်. မ့ၢ်ဝံၤန့ၣ် ပကဘၣ်က့ၤချံၣ်အီၤ ဆူအမဲာ်ညါအီၤနီၤ, က့ၤချံၣ်က့ၤလၢအခၢၣ်သး. ခံခီလၢပကဘၣ်ချံၣ်အီၤ. ချံၣ်ဝံၤနီၤ, မ့ၢ်ဝံၤန့ၣ် ပကက့ၤအီၣ်လီၤဒ်အံၤ, ဒီးပကဘၣ်တံၢ်အီၤန့ၣ်လီၤ. တံၢ်အီၤတုၤလၢအကျိၤဖိနီၤ. ကိးပူၤနီၤ, တၢ်အမ့ၢ် ကဲ အဝဲအံၤမ့ၢ်ဝဲဒၣ်ညၣ်လၢအယူၢ်လီၤဝဲဒၣ်စီၤယိၤနၤအဂီၢ်လီၤ. ဒီးပကဘှီသကိး ဒီးအမဲာ်ဖိ ဆူတၢ်အိၣ်ဖှိၣ်မဲာ်ချံ ကိာ်ပူၤနီၤ, ကိာ်ပူၤဖးလဲၢ်အံၤလီၤ, ယူၢ်လီၤစီၤယိၤနၤန့ၢ်ဝဲဒၣ်န့ၣ်လီၤ. အဝဲန့ၣ် ဖိသၣ်ယဲ ပကဘှီသကိးအီၤ. အဃိသတးန့ၣ် တနွံညါအံၤန့ၣ် ပတၢ်ကလုၢ်ထူလဲၣ်, ပတၢ်ဂ့ၢ်မိၢ်တဲလၢစီၤယိၤနၤလၢအမၤလၢပှဲၤက့ၤအမူအဒါ, အဝဲမၤလၢပှဲၤက့ၤ, ဒီးပတၢ်ကလုၢ်ထူအီၤန့ၣ်တဲပှၤ ယွၤအကလုၢ်ဘၣ် စီၤအမံၤတဲအဖိခွါစီၤယိၤနၤဒီးစံးဝဲဒၣ်, ဂဲၤဆၢထၢၣ်လဲၤဆူနံၤနဝ့ဝ့ၢ်ဖးဒိၣ်တဖျၢၣ်န့ၣ်, ဒီးကိးထီၣ်တၢ်ထီဒါအီၤတက့ၢ်. ယိၤနၤအဆၢဒိၣ် 1 အဆၢဖိ 1 တုၤလၢ 2. တၢ်ဂ့ၢ်မိၢ်ပှၢ်ဒီးတၢ်ကလုၢ်ထူဖိန့ၣ် ပကတူၢ်ရူအီၤဒီးကကဲထီၣ်တၢ်ဆိၣ်ဂ့ၤလၢပတၢ်အိၣ်မူအဂီၢ် မ့ၢ်ဝဲဒၣ်တၢ်ဟ့ၣ်ဂံၢ်ဘါဒီးတကးဘၣ် ခီဖျိလၢတၢ်မၤလိအံၤန့ၣ် ပဝဲသ့ၣ်တဖၣ် ပတၢ်အိၣ်မူစ့ၢ်ကီးန့ၣ် လၢတၢ်အိၣ်မူတၢ်ဟ့ၣ်ဆၢက့ၤန့ၣ် ပကမ့ၢ်ဖိမုၣ်ဖိခွါသ့ၣ်တဖၣ်လၢ ပကမၤလၢပှဲၤပမူပဒါ, တဘျီဘျီန့ၣ် ပအဲၣ်ဒိးထီထီၣ်ဃ့ ပတအဲၣ်ဒိးမၤဘၣ် ပပျံၤတၢ်, ပဘၣ်ယိၣ်တၢ် ပတအဲၣ်ဒိးမၤအီၤ တဘျီန့ၣ် ပကၢၢ်သး ပတအဲၣ်ဒိးမၤအီၤ ဘၣ်ဆၣ်န့ၣ် ပကဘၣ်မၤလၢပှဲၤမူဒါနီၤ. အဃိသတးန့ၣ် ပဝဲတဂၤဘၣ်တဂၤ ပကၢၢ်လီၤပသးလၢ ဆူညါန့ၣ် မိၢ်ပၢ်သရၣ်သမါမံပှၤန့ၣ် ယကမ့ၢ်ဖိမုၣ်ဖိခွါလၢအမၤလၢပှဲၤက့ၤအမူအဒါန့ၣ်လီၤ. အဝဲန့ၣ် ပကအိၣ်ဒီးတၢ်အၢၣ်လီၤပသးလၢပတၢ်အိၣ်မူဆူညါန့ၣ်လီၤ. ခဲအံၤန့ၣ် ပဃ့ဘါထုကဖၣ်လၢ ပကပျၢ်က့ၤပအိၣ်ဘှံးနံၤတၢ်မၤလိလီၤ. ပၢ်ယွၤဧၢ စံးဘျုးနၤလီၤ. နဆိၣ်ဂ့ၤပှၤဒီးန့ၢ်ပှၤတၢ်ဆၢကတီၢ်ခွဲးယာ်ဂ့ၤဘၣ်. ဒီးလၢမုၢ်တနံၤညါအံၤန့ၣ် ပမၤလိန့ၢ်ဘၣ် တၢ်ဂ့ၢ်လၢဘၣ်ထွဲဒီးစီၤယိၤနါလီၤ. အဝဲဒၣ်န့ၣ် မ့ၢ်အဆိန့ၣ်မံ ထီၣ်တဃဲးဒီးတမၤဒ်ကစၢ်ယွၤမၢဘၣ်, ဘၣ်ဆၣ်ဒီးတုၤမ့ၢ်အဝဲပီၢ်ယၢ်လီၤက့ၤအသးဒီးအဝဲလဲၤ, ဒီးလဲၤတဲဘၣ်ပှၤဝ့ၢ်နံၤနဝ့ဖိသ့ၣ်တဖၣ်, ဒီးအဝဲသ့ၣ်တဖၣ်န့ၣ် ပီၢ်ယၢ်လီၤအသးဒီးပူၤဖျဲးဒီးတၢ်စံၣ်ညီၣ်န့ၣ်လီၤ. အဃိဆိၣ်ဂ့ၤဘၣ်က့ၤ ပတၢ်အိၣ်မူစ့ၢ်ကီး ဒ်စီၤယိၤနါမၤလၢပှဲၤအမူဒါအသိးန့ၣ် ပဝဲသ့ၣ်တဖၣ်စ့ၢ်ကီးလၢပတၢ်အိၣ်မူန့ၣ် မိၢ်ပၢ်သရၣ်သမါ သးအိၣ်မၢပှၤဒီး ပကမၤလၢပှဲၤအဂ့ၤကတၢၢ်, ဒီးကကဲထီၣ်တၢ်ဆိၣ်ဂ့ၤန့ၣ် မၤစၢၤဘၣ်န့ၣ်တက့ၢ်. လၢခရံာ်မံၤအဃိ ပဃ့နၤလၢပၢ်သးဘိယွၤဧၢ.